ယပှၤ မ့ၢ်ဒီးလီၤဆီဆီတဂၤ, ကဲ ပှၤတၢ် တၢ်ပှၤလၢကၠီဆူခါအံၤ အဂ့ၢ်ကဲမး, တၢ်ကဲဒၣ်ခီၣ်ထံးခီၣ်ဘိ, တကဟဲဆိဒၣ်လဲာ်မး, ဆိကမိၣ်လၢအဝဲလၢတၢ်ခဲလၢအိၣ်ဒၣ်ဆူဘျီမးနီၤ, ကသံကွၢ်ဆီမး, ဝဲယနၢ်မၤသးနီၤ, ဝဲ ဟ့ၣ်ဝဲ ဟ့ၣ်ဝဲ တၢ်ဂ့ၢ်ကီဘၣ်န့ၣ်, ဘၣ်လီၤကိးတမံၤလီၤ, အကိးတမံၤလၢ Post သံ, နအိၣ်တဝီဖဲလဲၣ်, အိၣ်တဝီလၢတၢ်ကျဲ, တနံၤန့ၣ် ကညးလၢထံလီၤဆူမး ထံလီၤဆူတခါအံၤ, ကဲဒၣ်တနံၤညါကဟဲလိာ်ကွဲဒီး ထံဂၤထံဂၤမး, ကစၢ်ဒီးကညးလိာ်ကွဲတဘျီမး, အိၣ်ဒီး ထံလီၤဆူ, နီၣ်တယၢ်မ့ၢ်နီၣ်တယၢ်, ဘၣ်န့ၣ် ထံလီၤဆူသီလီၤ, ထံလီၤဆူသီလီၤ, မ့ၢ်သ့ဒၣ် မ့ၢ်ကြၢးလိာ်ကွဲမးသ့လီၤ, ပှၤတနီၤနီၤတသ့ၣ်ညါဒံးဘၣ်မး ထံလီၤဆူဝဲအံၤ တနီၤဖဲလဲၣ်, ပှၤတနီၤသ့ၣ်ညါဒံးမး ယကဒ်သိးသုတသ့ၣ်ညါဘၣ် ထံလီၤဆူတဘိန့ၣ်, အအိၣ်ဝဲဒၣ်ဖဲတၢ်ကျဲဒံးသဝီ, လဲၤပၢထီၣ်သးတလီၢ်မး မ့ၢ်ဟဲဟးအီၤမ့ၢ်ဟဲန့ၣ်, ဟဲစးဝဲ, သီဖိလီၤဝဲ, ပှၤညီတသ့ၣ်ညါဒံးဘၣ်, ပကွဲမုာ်သုကွၢ်ဒ်နီၣ်ဒဲးလီၤမး, ပမ့ၢ်အဲၣ်ဒိးဟဲလၢ ဝဲလဲၤခါထီၣ်ပလီၢ်နီၤ, bye bye.